ကတဲန့ၢ်သုတၢ်ကစီၣ်လၢကီၢ်ပယီၤ မဆါအံၤ October လါ 8 သီ တၢ်ကဲထီၣ်အသးလၢ စကဲတဲနီၤ. ခဲအံၤန့ၣ် လၢစကဲတဲပကၤန့ၣ် တၢ်ဒုးဆူၣ်ဒိၣ်မးလီၤနီၤ. တၢ်ဒုးဆူၣ်ဒိၣ်မး တၢ်ကဲထီၣ်အသးလၢစကဲတဲ တဲဝဲဒၣ်လၢ တၢ်စဲးမြို့နယ်နီၤ. တၢ်စဲးမြို့နယ် ချံကရၢၢ်အကပၤဖဲန့ၣ်န့ၣ် သုးမီၤစိရိၤအပှၤ အဝဲသ့ၣ်ဟးလၢအခီၣ်ဒီး ဟးလဲၣ်က့အခါန့ၣ်န့ၣ် တၢ်စဲးပြည်သူ့ရဲဘော်အဖွဲ့နီၤ ကိးဝဲဒၣ်လၢ TPC နီၤ အဝဲသ့ၣ် ဆှၢဝဲမ့ၣ်ပိၢ်နီၤ. ဆှၢဝဲမ့ၣ်ပိၢ်လၢ October လါ 8 သီ ဘၣ်လၢ မဆါအံၤနီၤ. October လါ 8 သီ မဆါအံၤ ဘၣ်လၢမုၢ်ဆါခီတၢ်ဆၢကတီၢ်အဆဲးနီၤ. အဝဲသ့ၣ် သုးသ့ၣ်တဖၣ်န့ၣ် ဟးလဲၣ်က့အခါ လဲၤတုၤလၢတိၤတဘိအကပၤနီၤ. အဝဲသ့ၣ်စူးလီၤအသးဖဲန့ၣ်အခါန့ၣ်န့ၣ် ဖိသၣ်သ့ၣ်တဖၣ် ဆှၢဝဲမ့ၣ်ပိၢ်ဒီး သုးဖိဟဲလီၤအဂၤ 20 အကျါန့ၣ် သံကွံာ် 18 ဂၤ အိၣ်တ့ၢ်ခံဂၤလီၤနီၤ. ပသ့ၣ်ညါဘၣ်တၢ်ကစီၣ်န့ၣ်လီၤ. ဒီးခံတခါလၢ စကဲတဲ မုံရွာမြို့နယ်နီၤ မုံရွာအဝ့ၢ် အဝ့ၢ်ဖီခိၣ် ကိးဝဲ နၣ်ယံၤစ့ၣ်နီၤ. နၣ်ယံၤစ့ၣ်အကပၤဖဲန့ၣ် တၢ်ကဲထီၣ်အသးလၢ October လါ 7 သီ ဘၣ်လၢဟါခီနီၤ. ဟါခီတၢ်ဆၢကတီၢ်နီၤ. ဖဲန့ၣ်မ့ၣ်ပိၢ်ပိၢ်ဒီးပိၢ်ဒီး သုးမီၤစိရိၤအပှၤသံကွံာ် 20 ဂၤ ဘၣ်ဒိသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပနၢ်ဟူဘၣ်လၢ မုံရွာ PDF ဖိသၣ်တဖၣ် တဲဝဲတၢ်ကစီၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတခါန့ၣ်န့ၣ် လၢစကဲတဲ တဲဝဲဒၣ်လၢ ယင်းမာပင်ခရိုင်နီၤ. ဖဲန့ၣ်န့ၣ် ကိးဝဲဒၣ်လၢ ပုလဲမြို့နယ် ဒီး ဆားလင်းကြီးမြို့နယ် မြို့နယ်ခံခါအကြားန့ၣ်န့ၣ် တၢ်ကဲထီၣ်အသးဖဲန့ၣ်နီၤ. တၢ်ကဲထီၣ်အသးလၢ October လါ 8 သီ မဆါအံၤ ဂီၤခီ 9 နၣ်ရံၣ်နီၤ. 9 နၣ်ရံၣ်န့ၣ် ဒေသကာကွယ်ရေးညီနောင်ပေါင်းစု အဝဲသ့ၣ် စူးဖှိၣ်ရိဖှိၣ်လီၤအသးဒီး ခးလီၤအသးဒီးသုးမီၤစိရိၤအပှၤဖဲန့ၣ် သုးမီၤစိရိၤအပှၤသံယဲၢ်ဂၤနီၤ. ယဲၢ်ဂၤ ကာကွယ်ရေး အခိၣ်မ့ၢ်ဝဲဒၣ်လၢ ဘိၣ်နဂါနီၤ တဲဝဲန့ၢ်ဝဲဒၣ် တဲန့ၢ်ဝဲဒၣ်တၢ်ကစီၣ်ပသ့ၣ်ညါန့ၣ်လီၤ. လီၤခံတခါလၢ မန္တလေးတိုင်း တောင်သာမြို့နယ်နီၤ. ဖဲန့ၣ် သုးမၤတဃာ်ဝဲဒၣ် ရ့ၣ်နီၣ်ဒီး သဘာဝဓာတ်ငွေ့ ပိုက်လိုင်း အိၣ်ဖဲန့ၣ်နီၤ. ဖဲန့ၣ်န့ၣ် ဖဲ ပိုက်လိုင်း ထိန်းသိမ်းရေးစခန်း ဖဲန့ၣ်န့ၣ်န့ၣ် သုးမီၤစိရိၤအပှၤဒီး မြေလတ် ပြည်သူ့ကာကွယ်ရေး PDF ဒီး 7 PDF အဝဲသ့ၣ်ဖီၣ်လီၤအစုဒီး ခးလီၤအသးဖဲန့ၣ်န့ၣ် ခးလီၤအသးဖဲန့ၣ်နီၤ. ခးလီၤအသးလၢ October လါ 8 သီ ဂီၤခီ 9 နၣ်ရံၣ် မံးနံး 30 တၢ်ကဲထီၣ်အသးဖဲ မန္တလေးတိုင်း တောင်သာမြို့နယ် တဲဝဲဒၣ်လၢ အ့ရွာ ဖဲန့ၣ်န့ၣ် သုးအတၢ်နီၤ ဓာတ်ငွေ့ရုံး ဖဲန့ၣ်န့ၣ် သုးမီၤစိရိၤအပှၤခီၣ်တၢ်အခါန့ၣ်န့ၣ် ခီၣ်တၢ်အခါန့ၣ်န့ၣ် PDF ဖိသၣ်တဖၣ်လဲၤခးအီၤဒီး သုးမီၤစိရိၤအပှၤဘၣ်ဒိတဂၤနီၤ, ဘၣ်ဒိနးနးကျၢၤကျၢၤလီၤနီၤ. ဒီး PDF ဖိသၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ် ဂုၤကွံာ်အခံဂ့ၤဂ့ၤဘၣ်ဘၣ်ဒီး တဘၣ်ဒိဝဲနီတဂၤဘၣ်နီၤ. ပသ့ၣ်ညါတၢ်ကစီၣ်ဖဲန့ၣ်န့ၣ်လီၤ. ပှၤဒိကနၣ်တၢ်ဖိခဲလၢာ် တၢ်ဘျုး.